တၢ်တနံၤညါအံၤ ယကဒုးကနၣ်သုဘၣ်ဃးလၢပှၤတဂၤအံၤ တဲဆါမး ချစ်သူ, တဲဆါဝဲဒၣ်သုးခိၣ်ချစ်သူန့ၣ်, အဃိန့ၣ် ယဆိကမိၣ်ပှၤတဂၤယတဲဒၣ်န့ၣ် အကဲပယီၤမးနီၤ. အဃိန့ၣ် တၢ်လၢယအဲၣ်ဒိးတဲတခါန့ၣ်, တၢ်လၢပယီၤန့ၣ် အမၢနၤခါန့ၣ် နဂ့ၤလီၤမး, မၢနၤန့ၢ်ခါန့ၣ် တုၤလၢမၢနၤတန့ၢ်အီၤဘျီဒီး နဒွးဘၣ်လီၤ. အဃိန့ၣ် ယကနၣ်ပၠးတဲဒၣ်န့ၣ် ပှၤ တဘျီတခီၣ်န့ၣ် ယကနၣ်ဝဲ ပှၤတဲဝဲဒၣ် အဝဲဒၣ်နကနၣ်တဘျီဃီန့ၣ် အဝဲအဖျါလီၤမး ခီမီတၢ်လၢပှၤတကလုာ်တကလုာ်အတၢ်ပာ်သးန့ၣ်မးနီၤ. ကနၣ်ပၠး ယထံၣ်ပှၤရှဲဝဲဒီဒူၣ်ဒ်နာ်က့ ယအဲၣ်ဒိးတဲပၠးတကဲးဘၣ်ဃးတၢ်ဂ့ၢ်တၢ် မြန်မာနိုင်ငံလို့ပြောတာ။ စောချစ်သူဆိုတဲ့ခွေးသား၊ စောချစ်သူဆိုတဲ့ခွေးသားက မသေချာမရေရာလုပ်နေတယ်နော်။ စောချစ်သူဆိုတဲ့ခွေးသားက မသေချာမ၊ အဲ့တော့ ဒီခွေးသားကိုလည်း ပညာပေးရတော့မယ်။ အဲ့တော့ မကြာခင်မှာ စစ်မီးထပ်တောက်ဦးမှာ။ မကြာခင်မှာ စစ်မီးထပ်တောက်ဦးမှာ။ ဒါကြောင့်မလို့ နစကအသိလို့ ထိုင်းရော တရုတ်ရော မြန်မာရော တပြိုင်တည်းပေါင်းပြီးတော့ စစ်ဆင်ရေးဖွဲ့နေတယ်။ အဃိန့ၣ် တၢ်လၢ ခီမီန့ၣ် တၢ်လၢပယီၤသ့ၣ်တဖၣ်န့ၣ် မၤ propaganda ကလီကလီ propaganda န့ၣ် ဟးဒုးအိၣ်ထီၣ်ဝဲတၢ်အ့ၣ်လိာ်လၢပှၤတဒူၣ်ဒူၣ်တဘၢၣ်စၢၤန့ၣ် ကၢ်သိးဝဲကိးဝဲမၤချစ်သူ လၢ ခီမီတၢ်ကတိၤလၢ တလီၤယူၤအီၣ်ပာ်ကဲဘၣ်သ့ၣ်တဖၣ်န့ၣ် ပယီၤန့ၣ် လီၤဆီဒၣ်တၢ်လၢ နမ့ၢ်ကနၣ်လၢပယီၤအတဲဒၣ်လၢ YouTube ပူၤမ့ၢ်ဂ့ၤ လၢ Facebook န့ၣ် အါတက့ၢ်လၢမၤ propaganda လီၤ. မၤ propaganda ဒုးအ့ၣ်လိာ်သးလၢပှၤတဒူၣ်တဒူၣ်ဘၢၣ်စၢၤ အခီမီန့ၣ် ယဲဒၣ်ဒုး မ့မ့ၢ်ယၤဒုး ယတဲလိၤလိၤလီၤ. အခီမီ ယတကနၣ်ကြီကြီဘၣ်မး ပယီၤတၢ်န့ၣ် ပယီၤတဲတၢ်န့ၣ် ယတကနၣ်ကြီကြီဘၣ်. နာ်က့န့ၣ် ယအဲၣ်ဒိးတဲတၢ်ညါဘၣ်ဃးလၢ ခီဖျိလၢပယီၤတဂၤအံၤ အတဲသုးခိၣ်ချစ်သူအဂ့ၢ်န့ၣ် ယအဲၣ်ဒိးတဲတၢ်ဂ့ၢ်မးတစဲးဖိမးနီၤ. အဝဲဒၣ် အဝဲတဲယသးလၢခီမီန့ၣ် ပယီၤယီ ယိၤယီ တရူးယီ ပှၤသ့ၣ်တဖၣ်န့ၣ် ကပာ်ဖှိၣ်လိာ်သးလၢခီမီကမၤဖှိၣ်ဝဲဒၣ် အဝဲဒၣ်သုးခိၣ်ချစ်သူအပိၢ်စၢ်ယါသ့ၣ်တဖၣ်န့ၣ်မးနီၤ. ခီမီအိၣ်ဒၣ် propaganda တၢ်တဖၣ်အံၤန့ၣ် ခီမီန့ၣ် ပယီၤန့ၣ် ဒုးအိၣ်ဒၣ်လၢပှၤကညီကဒဲကဒဲက့ၣ်လိာ်သးဝီလိာ်သးယါန့ၣ်မး ထိုင်းရော တရုတ်ရော မြန်မာရော တပြိုင်တည်းပေါင်းပြီးတော့ စစ်ဆင်ရေးဖွဲ့နေတယ်။ share ပေးလိုက်ပါနော်။ ကြည့်နေတဲ့သူတွေအကုန်လုံး share ပေးပါ။ ဒီ live လေးလည်း အရမ်းကောင်းပါတယ်။ ဘာအကုသိုလ်များတာလဲ။ ကျွန်တော်က ဘာပြောနေလို့လဲ အကုသိုလ်များအောင်။ ကျွန်တော်က ဘာအကုသိုလ်များအောင် လုပ်နေလို့လဲ။ အကုသိုလ်များတယ် ကြည့်ရတာတဲ့။ ကျွန်တော်ကြည့်ရတာ အကုသိုလ်များတာ အဲ့လိုလား။ ဘာပြောချင်တာလဲ။ share ပေးပါ share ပေးပါနော်။ ဘာဖြစ်လို့ အကုသိုလ်များတာလဲလို့။ ကျွန်တော်တွေ့တာတော့ line မှာ ဘာမှမဖြစ်ပါဘူး၊ အေးဆေးပါပဲ။ ဘာအကုသိုလ်များတာလဲ။ ဘိတ်ကလာတဲ့ ငံပြာရည်၊ ကျုပ်ကိုကြည့်ရတာ အကုသိုလ်များတာလား။ အဲ့လို။ ကျုပ်ကိုကြည့်ရတာ အကုသိုလ်များတယ်ဆို မကြည့်နဲ့နော်။ စိတ်မဆိုးဘူးနော်။ မကြည့်ကြနဲ့ မကြည့်ကြနဲ့။ စိတ်ကောင်းနေတော့နော်။ စိတ်လေးကောင်းနေတော့။ အဲ့တော့ မကြာခင်မှာ စောချစ်သူကလည်း သေချာတယ် လမ်းခွဲဖို့များနေပြီ။ အဲ့တော့ ခင်ဗျားတို့ share လိုက်ပါဆိုတာ အကြောင်းရှိလို့ share ခိုင်းတာ။ လမ်းခွဲဖို့များနေပြီ။ အဲ့တော့ ဖအံမှာ မကြာခင်မှာ စစ်မီးတောက်နိုင်တယ်နော်။ စစ်မီးတောက်နိုင်တယ်။ အခု ဒီကောင်တွေနော်၊ ဒီကောင်တွေ အသံလွှင့်လာတာတော့ ကြားတယ်ဗျနော်။ အသံလွှင့်လာတာတော့ ကြားတယ်။ အဲ့တော့ ခင်ဗျားတို့ share လိုက်နော်။ ဒါအရေးကြီးတယ်နော်။ ဒါစစ်သတင်း စစ်သတင်း။ နစကအနေနဲ့ ဖအံနဲ့ ကမ်းနားလမ်းနားက ဘုန်းကြီးကျောင်းမှာတဲ့ ဟုတ်လား။ ကမ်းနားလမ်းနားမှာ ဘုန်းကြီးကျောင်းရှိတာ။ ဖအံမှာ ကမ်းနားလမ်းရှိတာ။ အဲ့ဒီကမ်းနားလမ်းနားက ဘုန်းကြီးကျောင်းမှာ စောချစ်သူလို့ခေါ်တဲ့ BGF အဖွဲ့တွေ စခန်းဖွင့်ထားပါတယ်တဲ့နော်။ BGF အဖွဲ့တွေ စခန်းဖွင့်ထားတာ ရှိပါတယ်တဲ့။ ဖအံ ကမ်းနားလမ်းမှာရှိတဲ့ ဘုန်းကြီးကျောင်းမှာ BGF စောချစ်သူတို့အဖွဲ့ စခန်းချထားတာရှိတယ်။ ကျောင်းနာမည်တော့ မသိဘူးတဲ့။ အဲ့တော့ အဲ့ဒီကျောင်းပေါ်ကနေ အဲ့မှာ အဲ့ကမ်းနား ဘုန်းကြီးကျောင်း ဘယ်နှစ်ကျောင်းရှိလဲ။ ငါးကျောင်းရှိ၊ ငါးကျောင်းလုံးမှာ ဒရုန်းသွားဝဲလိုက်။ မြေပြင်သတင်းမရဘူးဆိုလို့ရှိရင် အဲ့ငါးကျောင်းလုံးကို ချပလိုက်။ သေသွားပါစေ ဘုန်းကြီးတွေလည်း၊ သေသွားပါစေ အဲ့ဒီဘုန်းကြီးတွေလည်း။ ဒါစစ်ဖြစ်နေတာ သေမှာပဲ။ ပြည်သူသေသေ၊ ခွေးသေသေ၊ ကြောင်သေသေ၊ အဘိုးကြီးသေ၊ အဘွားကြီးသေသေ၊ သေပါစေ၊ ဒါစစ်ဖြစ်နေတာ။ အဲ့တော့ အဲ့ဒီရပ်ကွက်မှာရှိတဲ့ ဘုန်းကြီးတွေ သတင်းမပို့ဘူးမလား။ အဲ့ဒီငါးကျောင်းလုံးပေါ့။ ဘာဖြစ်လား။ ခင်ဗျားဘာဖြစ်တယ်။ မုန်လာဥအဖိုးကြီး၊ ကြောင်တောင်တောင်မလုပ်နဲ့၊ ကြောင်တောင်မလုပ်နဲ့။ ခင်ဗျားတို့ သူပုန်အားပေးတွေ၊ သူပုန်အားပေးတွေ။ ခင်ဗျားတို့ တိုင်းရင်းသားတွေကို စိတ်ကိုမဝင်စားဘူး။ ခင်ဗျားတို့ တိုင်းရင်းသားတွေ စိတ်မဝင်စားဘူး။ ခင်ဗျားတို့ တိုင်းရင်းသားတွေ တစ်သက်လုံး နိုင်ငံအတွက် ကောင်းမှာမဟုတ်ဘူး။ ကျနော်တို့ ဗမာနိုင်ငံ ဗမာတွေအတွက် ပြောနေတာ။ အခီမီန့ၣ် အဝဲတဲယၤန့ၣ် ခီမီ အဝဲခီမီ တၢ်လၢပှၤကီကလုာ်ဒဲးန့ၣ်ဒီး ကလုာ်သး ကဝဲခီမီ ကလုာ် ပတဲလဲၣ် ကလုာ်ဒိၣ်စိအသးအိၣ်လၢခံပူၤလီၤမး အဝဲတဲခီမီန့ၣ် ကီၢ်ပယီၤအဃိဒီး ကဲပှၤကီၢ်ပယီၤတဂၤ ဒ်ကဲပယီၤတဂၤလီၤမး တၢ်လၢဗမာဆိုရင် အဝဲဒၣ်မြန်မာန့ၣ် ဒ်သိးသိးလီၤမး ပယီၤဒီး ဒ်တကလုာ် အခီမီန့ၣ် ပယီၤန့ၣ်လၢ အတဲဖျါထီၣ်တၢ်လၢ ခီမီပာ်ဖျါထီၣ်ဝဲ ကလုာ်ဒိၣ်စိအသးသ့ၣ်တဖၣ်န့ၣ် အအိၣ်ဒီဒူၣ်ဒီထၢမး ဘၣ်ဆၣ်သနာ်က့န့ၣ် တတဲနါစိၤဝဲဘၣ်. နာ်က့န့ၣ် ပှၤဒ်တကလုာ်အံၤန့ၣ် အဝဲတဲဖျါထီၣ်ဝဲမးအဃိန့ၣ် ပဘၣ်သ့ၣ်ညါလၢပှၤမ့ၢ်တဲဖျါတၢ်ဒ်တဂၤန့ၣ် အိၣ်ဒီဒူၣ်ဒံးလၢအဂၤန့ၣ် အဃိန့ၣ် ပှၤလၢဆိကမိၣ်တၢ်လၢကမၤသကိးအီၣ်သကိးဒီးပယီၤ ကမံဃုာ်အီၣ်ဃုာ်လိာ်သးဒီးပယီၤ ခီမီန့ၣ် ကအိၣ်တလိၣ်ဃီအီၣ်တလိၣ်ဃီဒၣ်န့ၣ် အကြၢးဆိကမိၣ်ဝဲမးဒၣ်ဝဲန့ၣ် ခီမီပှၤဒ်တကလုာ်န့ၣ် မ့ၢ်တဲဖျါတၢ်တၢ်အိၣ်တဂၤန့ၣ် ဘၣ်သ့ၣ်ညါအိၣ်ဒီဒူၣ်ညါမး တမ့ၢ်တဂၤဘၣ်. အဃိန့ၣ် အဝဲန့ၣ်အိၣ်ထဲဝဲတဲဆါမးဆံသူလဲၤလဲၤလီၤ. ခင်ဗျားတို့ အကြောင်းမှ မပြောဘူး။ လာပြီးမှ လာမဟောင်နဲ့၊ လာမဟောင်နဲ့။ ခင်ဗျားတို့ တိုင်းရင်းသားတွေကို ဘာမှ မပြောဘူး။ ကျုပ်က စစ်ပွဲအကြောင်း ပြောနေတာ။ ခင်ဗျားတို့အကြောင်း မပြောဘူး။ လာမဟောင်နဲ့။ လာဟောင်ရင် ဟောင်တဲ့အကြောင်းတွေ ပါလာလိမ့်မယ်နော်။ ကျွန်တော် ကမ်းနားလမ်း ဘုန်းကြီးကျောင်းလို့ ပြောတာပဲဗျ။ အဲ့မှာ လိုက်စုံစမ်းမှ ရမယ်ဗျ။ နော်။ အဲ့တော့ မြေပြင်သတင်းဆိုပေမဲ့ ဘယ်သူ အတိအကျ ဘယ်သူက လာပြောမှာလဲ။ ဒါ ကျွန်တော်တို့က သိသလောက် ကျွန်တော်တို့က ပြောပြတာဗျ။ ပြောပြတဲ့အခါကျတော့ ခန့်မှန်းဗျ။ ခန့်မှန်းပြီး လိုက်စုံစမ်းရမယ်။ အစိုးရ အဲ့မှာ နယ်ခံပေါ့၊ နယ်ခံတွေက လိုက် အခုသိပြီဆို နယ်ခံလိုက်စုံစမ်းကြည့် ဘုန်းကြီးကျောင်းတွေ တိတိကျကျ သတင်းမရဘူးဆိုရင် အဲ့ကမ်းနားမှာရှိတဲ့ ဘုန်းကြီးကျောင်း ငါးကျောင်းရှိ၊ ငါးကျောင်းလုံးပေါ် ဒရုန်းနဲ့ ချပလိုက်။ ချပလိုက်။ ဘုန်းကြီးတွေကိုလည်း ဘာမှမဖြစ်ဘူး။ သူတို့တွေတောင် အကြောင်းမဲ့သတ်သေးတာ။ ကျုပ်တို့က အကြောင်းမဲ့သတ်တာမဟုတ်ဘူး။ ကျုပ်တို့က သာသနာအတွက်၊ သာသနာပြန့်ပွားရေးအတွက်ကို ကျုပ်တို့က ရှင်းတာ။ သေပါစေ၊ ငါးကျောင်းရှိ၊ ငါးကျောင်းလုံး ဗုံးချပစ်၊ ဒရုန်းချပစ်။ သွား လူကောင်းဘုန်းကြီးသေလည်း သေပါစေ။ သာသနာတော်အတွက်ကို နော်၊ ကြွက်ချေးကို ရှင်းရင်းနဲ့ ကြွက်ကောင်းတွေလည်း ဆန်ကောင်းတွေလည်း ပါသွားတာပဲ။ ဒါ မတတ်နိုင်ဘူး။ မတတ်နိုင်ဘူးနော်။ ဘုန်းကြီးတွေလည်း ယုံရတာမဟုတ်ဘူး။ အဲ့တော့ အဲ့ဒီကမ်းနားလမ်းမှာ စုံစမ်းပါ နစက။ အဲ့ဒီဘုန်းကြီးကျောင်းက BGF စောချစ်သူအဖွဲ့ ရုံးဖွင့်ထားတယ်တဲ့နော်။ ရုံးဖွင့်ထားတယ်တဲ့။ ရုံးခန်းကို ဖွင့်ထားတာ။ အဲ့တော့ ဘုန်းကြီးကျောင်းများတယ်ဆို ငါးကျောင်းရှိ ငါးကျောင်းလုံးပေါ် ဒရုန်းချပလိုက်ဗျာ ကြားတယ်။ ဘုန်းကြီးတွေ တစ်နိုင်ငံလုံး အများကြီးရှိတယ်နော်။ ဖေကြီးဝါကြီး ဆရာကြီး ဆရာတော်ကြီးတွေ ရှိနေသေး ဘုန်းကြီးတွေက ရှိနေဦးမှာပဲ။ ပြဿနာမရှိဘူး။ ဒါ သာသနာတော် ပြန့်ပွားရေးအတွက် လိုအပ်တာတွေ သုတ်သင်ရှင်းလင်းရမယ်။ သူပုန်တစ်ကောင်ရှိရင် တစ်ကောင် အန္တရာယ်များတယ်။ အဲ့ဒီ သူပုန်တစ်ကောင်နားမှာ လူကောင်းပဲရှိရှိ ဘုန်းကြီးပဲရှိရှိ ပြောတော့ ဘာဖြစ်လဲ။ မိုးချိုမေတို့ပြောတော့ ခင်ဗျားတို့ တိုင်းသားတွေ ဘာစောင့်သုံးကြလဲ။ ဟမ် ခင်ဗျားတို့မြေ မဟုတ်ဘူး။ ဒါ ပြည်ထောင်စုမြန်မာနိုင်ငံ ပိုင်တဲ့မြေ၊ ခင်ဗျားတို့ပိုင်တဲ့မြေ မဟုတ်ဘူး။ သိလား မုံလာဦး။ ဒါ ခင်ဗျားတို့မြေ မဟုတ်ဘူး။ ကရင်တွေ စောချစ်သူ မင်းတို့ကို ထပ်ပြောလိုက်မယ်။ မင်းတို့ ကရင်ပြည်နယ်လည်း မင်းတို့မပိုင်ဘူး။ လျှောက်ပြီး လေကြီးဝါကြီး လေကြီးမိုးကြီး လျှောက်ပြောမနေနဲ့။ လေကြီးမိုးကြီး လျှောက်ပြောမနေနဲ့။ အခီပညီန့ၣ် လၢပယီၤတဂၤအံၤန့ၣ် တၢ်တဲတၢ်ဖီခိၣ်န့ၣ် လၢပှၤကညီန့ၣ် နတလိၣ်လဲၤဃ့တၢ်လၢပယီၤနီတမံၤဘၣ် ဒ်ယတဲန့ၣ်, ခီပကညီ ပှၤကဲပှၤကညီတကလုာ် ပကဘၣ်သ့ၣ်ညါလီၤပသး, ဒီးပကဘၣ်ပာ်ဖှိၣ်လိာ်သး, ကျိၣ်မ့ၢ်အိၣ်စ့မ့ၢ်အိၣ်ဒီး ပှ့ၤတၢ်စုကဝဲၤ မၤထီၣ်သုးမုၢ်သံၣ်ဘိမး, ပကဘၣ်မၤပကစၢ်ကီၢ်လီၤဆီလီၤမး တၢ်ဒ်ယအဲၣ်ဒိးတဲန့ၣ်, ခီမီန့ၣ် ပယီၤန့ၣ် လဲၤဃ့နၤတန့ၢ်ဘၣ် အိၣ်နဘၣ်ခးန့ၢ်ဒီးကျိလီၤ. အဃိန့ၣ် တၢ်သ့ၣ်တဖၣ်န့ၣ် ခီမီန့ၣ် ပ ပှၤသ့ၣ်တဖၣ်န့ၣ် အတအိၣ်တဂၤဘၣ် မ့ၢ်ဒ်လဲၣ်တဲန့ၣ် အိၣ်ဒီဒူၣ်မးတၢ်ဝဲန့ၣ်, ခီမီန့ၣ် နမၤသံနၤတလၢာ်ဘၣ်, အဃိန့ၣ် အိၣ်ဒၣ်နဘၣ်အိၣ်လီၤဆီလီၤမး ကရင်ပြည်နယ်လည်း မင်းတို့မပိုင်ဘူး။ ပြည်နယ်နဲ့တိုင်း 14 ခုလုံး အားလုံးက ပြည်ထောင်စုတိုင်းရင်းသားအားလုံးပိုင်တယ်။ ငါတို့ကရင်ပြည်နယ် ငါတို့ပိုင်ဆိုပြီး လာမလုပ်နဲ့ မရဘူး။ လွတ်လပ်ရေးယူထားတာ ဗမာနိုင်ငံဆိုပြီး ယူထားတာ။ ခီမီတဲဝဲဒၣ် တၢ်သဘျ့န့ၣ်န့ၣ် ကီၢ်ပယီၤမၤန့ၢ်ဝဲလီၤမး တမ့ၢ်ပှၤဂၤမၤန့ၢ်ဝဲဘၣ်ဒီးတၢ်သဘျ့န့ၣ်န့ၣ် ပှၤကညီတပာ်ဘၣ် ပှၤဘၣ်သ့ၣ်ညါဝဲန့ၣ်, ပှၤလဲၤမၤတၢ်သဘျ့ဂၤန့ၣ် ပှၤကညီတပာ်ဘၣ် ပှၤကညီကမၤကစၢ်ကီၢ်လီၤဆီယလီၤ, တလဲၤအိၣ်ဃိဒီးပယီၤဘၣ်. အဃိန့ၣ် တၢ်သ့ၣ်တဖၣ်အံၤန့ၣ် ခီမီန့ၣ် အိၣ်လီၤမး ခီမီန့ၣ် အဲၣ်ဒိးတဲလၢ ဒုးအိၣ်ထီၣ်ကီၢ်စဲၣ်, ကိးဝဲဒၣ်ကယံၤပံၤန့ၣ် ကီၢ်စဲၣ် တၢ်ဝဲန့ၣ် တဘၣ်ဃးပှၤကညီ အိၣ်ဒၣ်ပယီၤကဒဲကဒဲ ဒုးအိၣ်ထီၣ်ဝဲလီၤဒီး ပှၤကညီတနီၤနီၤတနၢ်ပၢၢ်ဘၣ်န့ၣ်, တၢ်လၢကီၢ်စဲၣ်လၢပယီၤဒုးအိၣ်ထီၣ်ဝဲခဲခဲန့ၣ် တမ့ၢ်လၢ တၢ်ဆၢတဲာ်သးလၢပှၤကညီခိၣ်နၢ်အိၣ်ဘၣ်, အိၣ်ဒၣ်ပယီၤကဒဲကဒဲ ခိၣ်နၢ်လၢ န့ၣ်ဝ့ကၠိ လၢန့ၣ်ဝ့ကၠိန့ၣ် ဒုးအိၣ်ထီၣ်န့ၢ်ဝဲဒၣ်ကီၢ်စဲၣ်တဘ့ၣ်ဒီး ကိးထီၣ်န့ၢ်မံၤလၢ အဝဲမၤန့ၢ်ပှၤကညီကီၢ်စဲၣ်ဝဲန့ၣ်တက့ၢ်ဒၣ်လီၤ. နီၢ်ကီၢ်န့ၣ် အဝဲတဘၣ်ဒီးပှၤကညီတၢ်မိၣ်န့ၢ်သးလီနီတလိၣ်ဘၣ်မး. နောက်ဆုံး ကုလသမဂ္ဂကို စာတင်တယ်၊ မြန်မာနိုင်ငံဆိုပြီး စာတင်တယ်။ မြန်မာနိုင်ငံအနေနဲ့ အသိအမှတ် တရားဝင်ပြုထားတာ။ လာပြီး ဒါ ငါတို့ပိုင်တဲ့ ကရင်ပြည်နယ်တို့၊ ငါတို့ပိုင်တဲ့ ကချင်ပြည်နယ်တို့ လာမလုပ်နဲ့။ လာလုပ် အဲ့ဒါ အကြမ်းဖက်ပဲ၊ သူပုန်ပဲ၊ အစွန်းရောက်ပဲ။ မင်းတို့ကို မြေလှန်ပစ်လို့ရတယ်။ လာပြီး အခီမီန့ၣ် တၢ်ဂ့ၢ်ကီလၢ ကီၢ်ပယီၤတၢ်ဂ့ၢ်ကီဝဲန့ၣ် ပဘၣ်နၢ်ပၢၢ်လၢအဝဲတဲတၢ်ကတိၤဝဲန့ၣ်န့ၣ် အနီၢ်ကီၢ်န့ၣ် ဒ်သိးကိးဝဲဒၣ်လၢ သူပုန်အစွန်းရောက် သးဒ်န့ၣ် အနီၢ်ကီၢ်န့ၣ်အဘၣ်လီၤ. နမ့ၢ်တဂဲၤဆၢထၢၣ်ပၢၢ်ထီၣ်လၢဆၢလၢထံသဘျ့ကီၢ်သဘျ့ဘၣ်န့ၣ် နအိၣ်လၢထံကီၢ်ဝဲန့ၣ်အပူၤန့ၣ် နမ့ၢ်ဖီၣ်တၢ်စုကဝဲၤဒီး နမ့ၢ်ထီဒါပဒိၣ်န့ၣ် နကဲဝဲဒၣ်သူပုန်လီၤ, နကဲဝဲ rebellion လီၤ. နကဲပှၤတဖုလၢအတၢ်ပာ်သးအံၣ်လၢနတအိၣ်ဃုာ်အီၣ်ဃုာ်ဘၣ်မး. အဝဲန့ၣ်အဘၣ်ခီမီန့ၣ် ဒ်သိးတၢ်ဝဲန့ၣ်ကပူၤဖျဲးအီၤန့ၣ် နကဘၣ်ဆၢထၢၣ်လၢထံသဘျ့ကီၢ်သဘျ့လိၤလိၤလီၤ. ပယီၤန့ၣ် နဘၣ်မၤတဲာ်တဲာ်လီၤ. နကမၤဒ်သိးပုၢ်ဒ်သိးဝဲၢ်တသ့ဘၣ်မး. မင်းတို့ပိုင်တာ တစ်ခုမှမရှိဘူး။ ငါတို့လည်း မပိုင်ဘူး။ ဒါ ပြည်ထောင်စုသား တိုင်းရင်းသားတွေ အကုန်ပိုင်တယ်။ 135 မျိုး အကုန်လုံးပိုင်တယ်။ မင်းတို့မြေလည်း အကုန်ပိုင်တယ်။ ငါတို့မြေလည်း အကုန်ပိုင်တယ်။ ပြည်နယ်တိုင်း 14 ခုလုံး အားလုံးပိုင်ကြတယ်။ နိုင်ငံသားစာရင်းဝင်တဲ့လူတိုင်း ကြိုက်တဲ့နယ်ကိုသွား လွတ်လွတ်လပ်လပ် သွားလို့ရရမယ်။ အကုန် အခီမီန့ၣ် အဲၣ်ဒိးတဲပှဲၤလီၤမး ပှၤတဂၤအံၤန့ၣ် အိၣ်ဒၣ်တဲဆါဝဲသုးခိၣ်ဆံၣ်သူးလဲၤလိၤလီၤ. ပယီၤဆိကမိၣ်ပှၤဒီးကဲပယီၤမး. အဃိန့ၣ် တၢ်လၢအဲၣ်ဒိးတဲတခါန့ၣ် တၢ်လၢသုးခိၣ်ဆံၣ်သူးန့ၣ် အဝဲကဲဝဲဒၣ်ကဲ BGF န့ၣ် တမ့ၢ်လၢကစၢ်တၢ်တဂၤတၢ်ဆၢတဲာ်ဘၣ်. ခီဖျိလၢပှၤဟံးစုနဲၣ်ကျဲအဃိဒီးမၤဝဲယလီၤ. ကကဲယသးလၢတၢ်ကဲသးလၢစွ့ၤကိကိၢ်သ့ၣ်မ့ၢ်န့ၣ် တၢ်လၢစွ့ၤကိကိၢ်ဟီၣ်ကဝီၤပူၤန့ၣ် နလဲၤကွၢ်တအိၣ်ထဲ BGF ယဘၣ် ပယီၤနာ်က့အိၣ်ယလီၤ. တၢ်ခိၣ်တၢ်ဃၢၤတၢ်န့ၣ် အိၣ်ထဲပယီၤသုးလီၤ. အဃိန့ၣ်ဒီး တၢ်လီၤတရူးသ့ၣ်တဖၣ်န့ၣ် ခဲနုာ်လီၤ ပှ့ၤဟီၣ်ခိၣ်ဟီၣ်ဒံးသ့ၣ်တဖၣ်န့ၣ် တၢ်လၢဘၣ်သ့ၣ်ညါတၢ်လၢ BGF န့ၣ် အတကဲဝဲဒၣ် အတကဲဝဲပှၤတဖုလၢအိၣ်ဒီးတၢ်ဆိကမိၣ်ပှဲၤတုာ်ဘၣ် ကဲဝဲဒၣ် ပယီၤဒုးအိၣ်ထီၣ် BGF န့ၣ် စးထီၣ်ဒုးအိၣ်ဆိဝဲလၢကလုာ်ဂၤ လၢကဆ့လၢယိၤဒိၣ် ဝံၤမးဟဲလီၤဒုးအိၣ်ထီၣ်ဝဲလၢပှၤကညီကျါလီၢ်ခံကတၢၢ်လီၤ. အဃိန့ၣ် ယသးလၢပှၤ sign ဝဲ contract လၢအနံၣ် 100 အနံၣ် 90 အါထီၣ်န့ၣ် တၢ်သ့ၣ်တဖၣ်န့ၣ် ဘၣ်ဃးဒီး sovereign title ဒၣ်ဝဲန့ၣ် sovereign authority ဝဲန့ၣ် မၤဆံၣ်သူးန့ၣ် sovereign authority တအိၣ်နီတမံၤ အိၣ်ဒၣ်ပယီၤဒီးတရူးမၤသကိးတၢ်လီၤ. ဒီး မၤသကိးတၢ်ဒီး sign ဝဲလီၤ. အဃိန့ၣ် မၤဆံၣ်သူးန့ၣ် အိၣ်ဒၣ်ပှၤမၢအီၤလီၤ. ပှၤမၢတုၤမ့ၢ်တၢ်ကီတၢ်ခဲ ဟဲကဲထီၣ်ကခဲ ပမ့ၢ်ထံၣ်လၢကွၢ်ဂၤန့ၣ် တၢ်ကမၣ်န့ၣ်လီၤတီလၢမၤဆံၣ်သူးအိၣ်ခဲလၢာ်လီၤ. နီၢ်ကီၢ်န့ၣ် သုးခိၣ်ဆံၣ်သူးန့ၣ် အကဲဝဲဒ်သိးနဲၣ်ရွဲၣ်တဂၤန့ၣ် ဒ်သိးအမူဒါအိၣ်ဒ်သိးပှၤရဲၣ်လီၤ ပှၤနဲၣ်လီၤသိးဒီးမၤဝဲလီၤ. အခီမီန့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် မ့ၢ်အဝဲဒၣ်အိၣ်ဒၣ် ခီမီပကဲပှၤကညီန့ၣ် ပှၤသူဝဲပှၤဒ်သိးတခွဲးဘိထီဘိလီၤမး တဲန့ၣ် အဃိန့ၣ် ဒီးပမ့ၢ်ကွၢ်က့ၤတၢ် project လၢတၢ်မၤလၢထံဆၢကီၢ်ဆၢသ့ၣ်တဖၣ်န့ၣ် ပမ့ၢ်တဲန့ၣ် တမ့ၢ်ပှၤခဲခဲန့ၣ် ပှၤထံၣ်က့ၤထဲမၤဆံၣ်သူးလီၤ. ထံၣ်သုးခိၣ်ဆံၣ်သူးတဂၤလီၤ. နမ့ၢ်ကွၢ်လၢပှၤမၤ blacklist န့ၣ် သုးဆံၣ်သူးမံၤပာ်လီၤ. အဝဲန့ၣ် မ့ၢ်တၢ်တခါလၢ အတဂ့ၤဘၣ်မး ခီမီန့ၣ် တၢ်မၤဒ်ဒ်ကလုၢ်န့ၣ် အတမ့ၢ်လၢ သုးခိၣ်ဆံၣ်သူးတဂၤမၤဝဲသ့ဘၣ် ခီမီ ပမ့ၢ်တဲတၢ်ကတိၤလၢန့ၣ် ဘၣ်သ့ၣ် KNU ခိၣ်နၢ်န့ၣ်ကပာ်လီၤ. ယသးလၢ ပယီၤန့ၣ်ကပာ်လီၤမ့ၢ်လဲၣ် တၢ်လၢသုးခိၣ်ဆံၣ်သူးန့ၣ် ကိကိၢ်န့ၣ် အိၣ်အံၤဖိလီၤ. ပယီၤမ့ၢ်တတူၢ်လိာ်ဘၣ် ပယီၤမ့ၢ်အဲၣ်ဒိးဟဲလီၤခးဒီးကဘီယူၤခးလီၤပှီၢ်လီၤပှၤမၤသ့ခဲလၢာ်လီၤ ပယီၤ ပယီၤကဘီယူၤ ပယီၤတၢ်ပှၤတၢ်လီၢ်လၢလၢပှဲၤပှဲၤလီၤ. အဒိလၢ KNU တပၤနာ်က့ မ့ၢ်အဲၣ်ဒိးမၤဟးဂီၤဝဲန့ၣ်သ့ယလီၤ. နမၢထီၣ်ပှၤသုးဖိလဲၤဝဲလီၤဒွဲၣ်လဲၤမၤဟးဂီၤမၤသ့ တၢ်န့ၣ်တကလုာ်န့ၣ် အဃိန့ၣ် တၢ်သ့ၣ်တဖၣ်န့ၣ် တၢ်လၢတၢ်သူအီၤပှၤဒ်သိးတခွဲဘိအံၤန့ၣ် မ့ၢ်တၢ်တခါလၢဘၣ်ဒိပှၤကညီထီဘိလီၤ. ခီမီန့ၣ် ပှၤလၢတကျၢၤတခီဘၣ်ဒီး ပှၤမၢအီၤဒီးမၤ ပိာ်ထွဲအီၣ်ဘၣ်က့ၤဝဲတဒိၣ်တဆံး အီၣ်ဘၣ်ဝဲတစဲးတမှဲးလီၤဒီး နီၢ်ကီၢ်န့ၣ် ပမ့ၢ်တဲတၢ်ကတိၤလၢလၢာ်န့ၣ် ဖဲသုးခိၣ်ဆံၣ်သူးအီၣ်ဘၣ်အခါန့ၣ် ပှၤကွၢ်ထီၣ်မဲာ်ဒ်သိး တဂၤတဂၤတဂၤ တုၤလၢသုးခိၣ်ဆံၣ်သူးမ့ၢ်ဘၣ်လီၤဘၣ်က့ၤတၢ်ကီတၢ်ခဲလီၤန့ၣ် မ့ၢ်ပှၤကမၤစၢၤအီၤမ့ၢ် ခဲခဲန့ၣ် အဝဲန့ၣ်တၢ်သ့ၣ်တဖၣ်န့ၣ် ပယီၤန့ၣ် သူပှၤကညီထီဘိလီၤလၢတၢ်ဂ့ၢ်တခါအံၤ, အဃိန့ၣ် တၢ်လၢတၢ်ဒ်တကလုာ်န့ၣ် ဘၣ်တဲလၢပှၤကညီကျါန့ၣ် ပဘှီဘၣ်ဖးနးညါ, ခီဖျိလၢပှၤတနီၤနီၤန့ၣ် အဲၣ်ဒိးမၤတကိးအီၣ်တကိးဒီးပယီၤ အဲၣ်ဒိးမၤဝဲဒၣ် ဒ်သိး federal ပိၢ်စၢ်ဒၣ်န့ၣ် တၢ်တမၤတကိးအီၣ်တကိးဒီးပယီၤလီၤဝဲန့ၣ်, အဃိန့ၣ်ဒီး သူအီၣ်က့ၤဝဲပှၤကလုာ်တဂ့ၤအဂီၢ်န့ၣ် အဃိန့ၣ် ခဲခဲအံၤန့ၣ် ပမ့ၢ်တဲလၢတၢ်ကဲသးဒီကတီၢ်န့ၣ် ပှၤလၢဘၣ်တူၢ်တၢ်န့ၣ် အိၣ်သုးခိၣ်ဆံၣ်သူးလီၤ, တဲတၢ်ကတိၤလၢခဲအံၤန့ၣ်, ဒီးပှၤသုးခိၣ်ဆံၣ်သူးအီၣ်ဘၣ်တၢ်တခါန့ၣ် ယနာ်လၢ တမ့ၢ်လၢသုးခိၣ်ဆံၣ်သူးအီၣ်ဝဲတဂၤဘၣ်, ပှၤအီၣ်ပယီၤဘၣ်ခံအိၣ်ဒီဒူၣ်ဒီး, အဃိန့ၣ်ဒီး အဝဲနာ်က့န့ၣ် သုးခိၣ်ဆံၣ်သူးနာ်က့ တမ့ၢ်လၢမၤလၢ အတၢ်အတဂၤတၢ်ဆၢတဲာ်ယဲဘၣ်, တၢ်လၢ BGF နာ်က့န့ၣ် အိၣ်ဒီးအခိၣ်အနၢ်ဒီဒူၣ်ဒီထၢယဲ, ကမၤတၢ်တမံၤမံၤန့ၣ် ဆၢတဲာ်ဝဲဝံၤမးလီၤ မၤဝဲယဲလီၤ, အဃိန့ၣ် တၢ်သ့ၣ်တဖၣ်န့ၣ် မ့ၢ်ကွၢ်လၢပှၤကညီကျါန့ၣ် လိၣ်မးအဃိန့ၣ် လီၤဆီဒၣ်တၢ်လၢပယီၤသ့ၣ်တဖၣ်န့ၣ် ထီဘိန့ၣ် ထီဘိန့ၣ် ကွၢ်ပှၤကညီဖိဒီး လူၤခွဲးသဲးဖးဝဲ လူၤတဲဆါဝဲဒၣ်, အံၤခဲခဲအံၤန့ၣ် နကွၢ်မး လၢသုးခိၣ်ဆံၣ်သူး မၤကဲအဝဲတူၢ်လိာ် BGF အခါဒီး တဲဝဲဂ့ၤလဲၣ်လဲၣ်လီၤ နကနၣ်ဝဲပှၢ်ပယီၤထီၣ်န့ၣ် တဲမၤဆံၣ်သူးန့ၣ်ဂ့ၤမး သုးခိၣ်ဆံၣ်သူးန့ၣ် တုၤလၢသုးခိၣ်ဆံၣ်သူးတဲဝဲလၢတမၤလၢ အဝဲ BGF တၢ်မၤလၢၤဘၣ် အဲၣ်ဒိးအီၣ်ပယီၤတၢ်လီၤ ထံၣ်တဲကဒါလၢ သုးခိၣ်ဆံၣ်သူးန့ၣ် တဂ့ၤဘၣ်ဒ်န့ၣ် ကိးဝဲဒၣ်အကလုာ်ကလုာ်လီၤ. အဃိန့ၣ် တၢ်သ့ၣ်တဖၣ်အံၤန့ၣ် ပဘၣ်ပလီၢ်သးဝဲပှၤကညီဖိန့ၣ်, အဃိန့ၣ် ပမ့ၢ်အဲၣ်ဒိးအိၣ်မူယါအံၤဒီး ပမ့ၢ်တမၤတၢ်ဆီတလဲဘၣ်ဒီး ပကဘၣ်တၢ်ကါလီၤ. အဃိန့ၣ် လၢအပူၤကွံာ်နာ်က့န့ၣ် ပမ့ၢ်ကွၢ်လၢသုးခိၣ်ဒိၣ်လၢပှဲၤနာ်က့န့ၣ် ကလီၤပှဲၤဝဲဒၣ်တခါမှဲနာ်က့န့ၣ် ပယီၤဂဲၤကဒံဂဲၤကဒါလၢခံလီၤန့ၣ် ယိၤကီၢ်န့ၣ် blacklist အီၤ ခီမီန့ၣ် ပှၤပာ်လီၤဂာ်လၢ တၢ်မူလၢ တၢ်မူတၢ်ဘှီတၢ်မူ ယိၤကီၢ်မးလဲၤတန့ၢ်ဘၣ် လဲၤဒီးပှၤဖီလီၤ. ခဲခဲန့ၣ် သုးခိၣ်ဆံၣ်သူးနာ်န့ၣ် ပှၤဂဲၤကဒီးယါအံၤလီၤ. သုးခိၣ်ဆံၣ်သူးန့ၣ် အဝဲမ့ၢ်ကဲ BGF တံၢ်တံၢ်န့ၣ် အိၣ်ဒၣ်ပယီၤကဖီၣ်အီၤလီၤ. ပယီၤခဲခဲန့ၣ် အဝဲပယီၤဘၣ် မ့ၢ်လဲၤလၢယိၤကီၢ်ဒီးယိၤကဖီၣ်အီၤ အဝဲန့ၣ် တၢ်သ့ၣ်တဖၣ်န့ၣ် အခီမီန့ၣ် တၢ်ဂ့ၢ်ကီသ့ၣ်တဖၣ်အံၤန့ၣ် ပှၤကညီဖိန့ၣ် ဘၣ်ကွၢ်ဆၢၣ်မဲာ်ထီဘိလီၤ. ခီမီန့ၣ် တၢ်လၢယအဲၣ်ဒိးတဲန့ၣ် တၢ်လၢပယီၤန့ၣ် အယီၢ်ဘၣ်ကစၢ်အံၤမးန့ၣ် အဆိၣ်နၤဒံးမး အဃိန့ၣ်ဒီး အမ့ၢ်ယီၢ်ဘၣ်န့ၣ် အ့ၣ်မ့ၢ်အိၣ်ဒ်န့ၣ်ဒွးဘၣ်လီၤမး တၢ်လၢယအဲၣ်ဒိးတဲန့ၣ် အဃိန့ၣ် ပှၤကညီဖိဒ်ကသ့ၣ်ညါ အဃိန့ၣ် ပှၤတဂၤတဲယကနၣ်တုၤဝဲကဲလီၤ ကနၣ်ထီထီဒုးမၤတပ့ၢ်ဘၣ်ဒီးတၢ်ဂၤ ယံာ်ယံာ်ဝဲဒၣ် အဝဲဒၣ်အတဲတၢ်န့ၣ် ယကနၣ်အတလိၤဘၣ်ယနၢ်ကုဒိၣ်ဒိၣ်ဘၣ်ဒီး အဃိန့ၣ် ပပှၤကညီဒီး ပဘၣ်နၢ်ပၢၢ်တၢ်အိၣ်သးဘၣ်နီၤ အဃိန့ၣ် တၢ်လၢယတဲထီဘိလီၤယဲဒၣ်န့ၣ် ပှၤကညီဖိလၢလီၤမုၢ်လီၤဖးဒၣ်န့ၣ် BGF မ့ၢ်ဂ့ၤ PC မ့ၢ်ဂ့ၤ DKBA မ့ၢ်ဂ့ၤ ပှၤသ့ၣ်တဖၣ်န့ၣ် လၢအမူဝဲကသ့အဂီၢ်န့ၣ် ကဘၣ်မၤတၢ်တမံၤမံၤလီၤ. အအိၣ်မူယါတသ့ဘၣ် မ့ၢ်ဝဲလဲၣ် ပှၤလၢကဒီသဒၢအီၤတအိၣ်နီတဂၤဘၣ်. မ့ၢ်အကစၢ်မ့ၢ်တမၤလၢအဂ့ၤကတၢၢ်ဘၣ်န့ၣ် အကစၢ်အိၣ်မူတသ့ဘၣ်. ပမ့ၢ်ကွၢ်ယသးလၢ KNU နာ်က့န့ၣ် အိၣ်လၢမဲၢ်ဆီးလီၤ. အိၣ်လၢမဲၢ်ဆီးပူၤန့ၣ် ကဟးထီၣ်လီၤမးန့ၣ် ဘၣ်ဃ့ၢ်ခွဲးတယိာ်ဒံး ကဟးထီၣ်လီၤမးန့ၣ် ဘၣ်ဆဲးကျဲဒံး အဃိန့ၣ် ပှၤကညီဖိတၢ်အိၣ်မူန့ၣ် ဖးနးယါမး မ့ၢ်တဲတၢ်ကတိၤလၢလၢာ်န့ၣ် ခီမီန့ၣ် အိၣ်ဒၣ်လၢ survival လၢနမူကသ့အဂီၢ်ဒီး နကဘၣ်မၤတၢ်တမံၤမံၤလီၤ. ခီမီန့ၣ် လၢပမူကသ့အဂီၢ်န့ၣ်ဒီး ကဘၣ်တိစၢၤမၤစၢၤလိာ်သးလီၤ. ကျဲအိၣ်တၢ်တဘိန့ၣ်လီၤ. လၢမူကသ့အဂီၢ်ဒီး ကဘၣ်နၢ်ပၢၢ်လိာ်သးလီၤမး. အခီပညီန့ၣ် အဝဲန့ၣ်မ့ၢ်ဒၣ်တၢ် အဝဲဒၣ်ကျဲလၢအဂ့ၤကတၢၢ်လီၤ. ကျဲလၢအဂ့ၤကတၢၢ်န့ၣ် ကဘၣ်နၢ်ပၢၢ်လိာ်သး ကဘၣ်မၤသကိးလိာ်သးလီၤ.